ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တနံၤညါဒုးလၢကီၢ်အမဲရကၤ ဒုးတနံၤညါမ့ၢ်ဝဲဒၣ်လါထီၣ် 4 သီ ဟါခီတနံၤညါတၢ်မၤလၤကပီၤဝဲဒၣ်နီၤ, အဝဲဒၣ်အမဲရကၤတၢ်သဘျ့မုၢ်နံၤဒုး အဝဲပိၢ်သီၣ်ကလၢ်ပာ်လီၤဝဲနီၤ, အဝဲဒၣ်ဒွဲၣ်ပိၢ်မံဘျါ ဒွဲၣ်ပိၢ်မနုၤလဲၣ်သ့ၣ်ညါဘၣ်နီၤ, ကကနၣ်ဘၣ်ဘၣ်နီၤ, တယံာ်တမီၢ်န့ၣ် တၢ်ဘၣ်ဒိဘၣ်ထံးအိၣ်ထီၣ်လီၤနီၤ. အဝဲသ့ၣ်န့ၣ် တၢ်သဘျ့အလီၢ်နာ်က့သ့ၣ် သဘျ့ပိၢ်တလၢမ့ၢ်နီၤ, အခဲဒုးသီၣ်ကလးဝံၣ်ဒီးဝံၣ်လီၤနီၤ, ဒွဲၣ်ပိၢ်တၢ်ခဲဒုး အဝဲတၢ်သူၣ်ဖှံသးညီမ့ၢ်နီၤ. အဃိတၢ်န့ၣ် အဝဲ ဘၣ်ကီသ့ၣ်တၢ်ကလုၢ်သ့ၣ်တဖၣ်ကနုာ်လီၤဖဲဖဲသ့ၣ်သ့ၣ်မ့ၢ်နီၤ. အိၣ်ဒီးမဟါကတနံၤဒုး အဝဲဒၣ်လဲၤခီဖျိလၢယလဲၤဟးပှၢ်စဲးခံဟဲက့ၤဒီး အဝဲပာ်လီၤတၢ်ကစီၣ်တကဲနီၤ, ဟဲက့ၤတုၤလၢဖးဖိတကွၢ်နၤ. အဃိတၢ်ဒီးတနံၤညါအံၤန့ၣ် ကဟဲပာ်လီၤန့ၢ်ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်တၢ်ကစီၣ်ဒုးအိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် ကမ့ၢ်ဝဲဒၣ်သုးက့တၢတၢ်ဒုးကစီၣ် ဒီးခံပတီၢ်တပတီၢ်ဒုးန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်လၢတလၢၤကီၢ်စဲၣ်ဒီးကညီကီၢ်စဲၣ်အဆၢနီၤ လၢပသ့ၣ်ညါဝဲဒၣ်ယ့ကီၢ်ဆၣ် န့ၢ်ကယံာ်သဝီပူၤန့ၣ် သုးမီၤစိရိၤဖီၣ်ဝဲဒၣ်ပှၤသးစၢ် 15 ဂၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. တၢ်ကစီၣ်တၢတပတီၢ်ဒုးန့ၣ် အဝဲဒၣ်မ့ၢ်ဝဲဒၣ်တၢ်ကွဲးဟံးန့ၢ်ဝဲဒၣ်လၢသးလွံၢ်တၢအတၢ်ကွဲးသ့ၣ်တဖၣ်လီၤတံၢ်လီၤဆဲး ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဒီးတၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်တနီၤနီၤလၢအသံကွၢ်ယၤဘၣ်ထွဲဘၣ်ဃးလၢကရ့ၣ်နံၣ်တၢ်ခးလီၤတဲာ်ကဘီယူၤတခါန့ၣ်မ့ၢ်နီၤ. သနာ်က့တၢ်ဂ့ၢ်တခါန့ၣ်ဒုး ယဆိကမိၣ်လၢကမ့ၢ်လီၤမ့ၢ်နီၤ. သနာ်က့ဘၣ်ဆၣ်သနာ်က့န့ၣ် လၢတၢ်ကစီၣ်လၢအဒိၣ်အထီဒ်သိး BBC သ့ၣ်မ့ၢ်ဂ့ၤ တၢ်ဂုၤဂၤသ့ၣ်တဖၣ်န့ၣ် တၢ်ကွဲးလီၤတအိၣ်နီတမံၤဒံးဘၣ်အဃိတၢ်ဒီး ယဲယကတဲအီၤဒ်တဲတသ့ဒံးစ့ၢ်ကီးဘၣ်မ့ၢ်နီၤ. မ့ၢ်လီၤတံၢ်လီၤဆဲးမးဒီး ယကတဲပၠးန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဃုထီၣ်ခံခါတခါလၢကီၢ်ပယီၤလၢဘၣ်ဃးဝဲဒၣ်ဒီးပယီၤဝ့ၢ်ခိၣ် လၢအမ့ၢ်ဝဲဒၣ် နေပြည်တော် န့ၣ် အသုးရ့ၣ်ဒီတရ့ၣ်လၢာ် တဲဝဲဒၣ်အတၢ်က့ၤလၢဟ့ၣ်လီၤအသးန့ၣ် ပယီၤတၢ်ကစီၣ်တနံၤဟးထီၣ်ဝဲဒၣ်အိၣ်ဝဲစ့ၢ်ကီး ဘၣ်ဆၣ်သနာ်က့လၢတၢ်ကွဲးအဖီခိၣ်န့ၣ် တအိၣ်နီတမံၤဒံးဘၣ်န့ၣ်လီၤ. တၢ်ပာ်ဂၢၢ်ပာ်ကျၢၤတန့ၢ်ဒံးဘၣ်အဃိန့ၣ် တဲပၠးဒီပုၢ်ဒီဝဲၢ်တသ့ဒံးဘၣ်နီၤ. အဃိတၢ်ဒီးခဲအံၤ ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဘၣ်ထွဲဘၣ်ဃးဝဲဒၣ်ဒီး သုးက့တၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. ပှၤသီကထူၣ်ပာ်ဒီပုၢ်ဒီဝဲၢ်မ့ၢ်နီၤ. သုးက့တၢတၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် သ့ၣ်စယၣ်ဝ့ၢ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ သုးမီၤစိရိၤလၢအဝဲဒၣ် သုးမီၤစိရိၤလၢအအိၣ်ဆီလီၤသးဖဲကိးဒၣ် စစ်တောင်းစက္ကူနီၤ, စစ်တောင်းစက္ကူနီၤ, တၢ်မၤစစ်တောင်းစက္ကူနီၤ, စက်ရုံ ဖဲဖဲန့ၣ်မ့ၢ်နီၤ, ပှၤတ့ဝဲဒၣ်ကးခိခီပနံၤဖဲဖဲန့ၣ်န့ၣ် သုးမီၤစိရိၤအပှၤလၢအဟံးတၢ်ဘံၣ်တၢ်ဘၢတဖၣ် ဘၣ်တၢ်ခး ဘၣ်တၢ်နုာ်လီၤခးအဃိ တဲဝဲဒၣ် သုးမီၤစိရိၤအပှၤသံခံဂၤဒီး ဘၣ်ဒိဝဲဒၣ်တဂၤအဂ့ၢ်အကျိၤန့ၣ်လီၤ. သုးမီၤစိရိၤအစုဒုၣ်စုတီၤဖီလာ် ပြည်သူ့စစ်အဖွဲ့ လၢနီၣ်ဂံၢ်ကအိၣ်ဝဲအဂၤ 10 လၢအဟံးန့ၢ်ဝဲဒၣ်သုးမီၤစိရိၤအတၢ်ဘံၣ်တၢ်ဘၢဖဲ သုးမီၤစိရိၤအ gate အမဲာ်ညါသ့ၣ်တဖၣ် ဒီးသုးမီၤစိရိၤအသုးသ့ၣ်တဖၣ်န့ၣ် အိၣ်ဝဲဒၣ်လၢကရၢၢ်ပူၤ, အဝဲသ့ၣ်အိၣ်လၢကရၢၢ် အဝဲမ့မ့ၢ်လၢ ပြည်သူ့စစ် တဖၣ်န့ၣ် အိၣ်ဝဲဒၣ်လၢကရၢၢ်ချၢ ဟံးန့ၢ်ဝဲတၢ်ဘံၣ်တၢ်ဘၢလၢသုးမီၤစိရိၤအဂီၢ်န့ၣ်လီၤ. ဖဲလါယူၤလံ 3 သီ 2023 ဂီၤခီနၣ်ရံၣ် 10 အဆၢကတီၢ်န့ၣ် KNLA သုးက့နီၣ်ဂံၢ် 1 သုးရ့ၣ် 3 ဒီး PDF သုးပာ်ဖှိၣ်တဖၣ် နုာ်လီၤခးစဲးပြဲးဝဲဒၣ် ဒီးတၢ်ဒုးတၢ်ခးလိာ်သးယံၤဝဲဒၣ်ခဲလၢာ်ခဲဆ့န့ၣ် ခံခီခံကပၤလၢ တၢ်ခးလိာ်သးယံၤဝဲဒၣ် 10 မံးနံးဝံၤအလီၢ်ခံ သုးမီၤစိရိၤတကပၤန့ၣ် မ့မ့ၢ်လၢအသုးန့ၣ် အသုးမုၢ်န့ၣ်သံဝဲဒၣ် အသုးကဲကဲန့ၣ်သံဝဲဒၣ်ခံဂၤ, ဒီးမ့မ့ၢ်လၢအပှၤအိၣ်ခိးဒီး ပြည်သူ့စစ် အပှၤန့ၣ် ဘၣ်ဒိဝဲဒၣ်တဂၤ, မ့မ့ၢ်လၢ KNLA သုးပာ်ဖှိၣ်တကပၤန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်န့ၣ်လီၤ. တၢ်ဒုးတၢ်ယၤ တၢ်ဒုးစဲးပြဲး မံးနံး 10 ဝံၤအလီၢ်ခံ အဝဲန့ၣ် သုးမီၤစိရိၤလၢအအိၣ်ဆီလီၤအသးလၢ ကၠဲၣ်ထိၣ်ကီၢ်ဆၣ် သ့ၣ်စယၣ်ဝ့ၢ်ပူၤ လၢအဝဲပသ့ၣ်ညါဝဲဒၣ်လၢ အမ့ၢ်ဝဲဒၣ်သုးမီၤစိရိၤအသုးတၢ် 310 ကျိဖးဒိၣ်ဝဲၤကျိၤအပှၤသ့ၣ်တဖၣ်န့ၣ် လူၤဂုာ်ကျဲးစၢးခးလီၤကျိဖးဒိၣ်လၢ KNU ဒူသထူၣ်ကီၢ်ရ့ၣ် တၢ်ပၢဟီၣ်ကဝီၤသဝီတဖၣ်အပူၤန့ၣ်လီၤ. လၢတၢ်န့ၣ်အဃိဒီး KNU KNLA သုးက့ 1 တၢ်ပၢဟီၣ်ကဝီၤသဝီတဖၣ်အပူၤန့ၣ် တဲဝဲဒၣ် ဖဲ စစ်တောင်းစက္ကူ company နီၤ ပှၤမၤဝဲကးခိ company အကပၤန့ၣ် gate ဖဲဖဲန့ၣ်န့ၣ် သုးမီၤစိရိၤလၢအအိၣ်ဆီလီၤအသး gate ဖဲန့ၣ်တဖၣ်န့ၣ် ခီဖျိလၢအဝဲသ့ၣ်မၤတံာ်တာ် ကမျၢၢ်တၢ်လဲၤတၢ်က့ၤ တၢ်ဟးထီၣ်ဟးလီၤအဃိ, ဃ့ကမျၢၢ်စ့ ဖီၣ်ကမျၢၢ် တီကမျၢၢ်အဃိ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒူသထူၣ်ကီၢ်ရ့ၣ်အပူၤ PDF လၢဟဲဆီလီၤသး အပှၤဘၣ်မူဘၣ်ဒါခိၣ် လၢအမ့ၢ်ဝဲဒၣ် တၢ်သ့ၣ်ညါဘၣ်အမံၤလၢ ကိးအ့မ့ၢ်ထိၣ်န့ၣ် စံးဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီးတၢ်သ့ၣ်ညါဘၣ်ထွဲဝဲဒၣ်လၢသုးမီၤစိရိၤတဖၣ်နီၤ အဝဲသုးမီၤစိရိၤတဖၣ်န့ၣ် အဝဲခီဖျိတၢ်ဂ့ၢ်ဝဲအံၤအဖီခိၣ်အဃိနီၤ အဝဲသ့ၣ် မၤဒ်အံၤအဃိ ကိးအ့မ့ၢ်ထိၣ်န့ၣ်စံးဝဲဒၣ်န့ၣ်လီၤ. ဒီးတနံၤစ့ၢ်ကီး လါယူၤလံထီၣ်ဝဲဒၣ်နီၤ 5 သီနီၤ မ့မ့ၢ်လၢကညီကီၢ်တကပၤဒီး 5 သီ လၢကီၢ်အမဲရကၤတကပၤဒီး မ့ၢ်ဒၣ် 4 သီဟါခီန့ၣ်လီၤမ့ၢ်နီၤ. ဖဲလါယူၤလံ 5 သီလၢကညီကီၢ်တကပၤန့ၣ် တဲဝဲဒၣ်မ့ၢ်နီၤ ကဘၣ်ဝဲဒၣ်ဖဲဟါလီၤခီ 7 နၣ်ရံၣ်အဆၢကတီၢ်မ့ၢ်နီၤ, ဟါလီၤခီ 7 နၣ်ရံၣ်အဆၢကတီၢ်နီၤ, တဲဝဲဒၣ်တဟါညါအံၤလီၤမ့ၢ်နီၤ လၢကညီကီၢ်တပၤန့ၣ်, ဒီးကဘၣ်ဝဲဒၣ်ဖဲ ဟါလီၤခီ အဝဲ 7 နၣ်ရံၣ်အဆၢကတီၢ်ဖဲဖဲန့ၣ်အခါန့ၣ်န့ၣ် ဖဲကၠဲၣ်ထိၣ်ကီၢ်ဆၣ်အပူၤန့ၣ် တဲဝဲဒၣ်ဖဲအ့ကဘံၣ်သဝီ သုးမီၤစိရိၤနီၤ မၤထီၣ်ဝဲဒၣ် telephone အတၢ်မ့ၢ်ဂ့ၤ, အမ့ၣ်အူတၢ်မ့ၢ်ဂ့ၤ, တၢ်ဝးတၢ်သ့ၣ်တဖၣ်မ့ၢ်ဂ့ၤန့ၣ် ဒီးသုးကလၢၤအိၣ်တၢ်လီၢ်သ့ၣ်တဖၣ်န့ၣ်န့ၣ် KNU သုးက့တၢ, KNLA သုးက့တၢ ဒီး PDF သုးပာ်ဖှိၣ်တဖၣ်ဟးတၢၤလီၤဝဲဒၣ် drone မ့ၣ်ပိၢ်, လဲၤနုာ်လီၤတၢၤဝဲဒၣ် drone မ့ၣ်ပိၢ်လၢတၢ်လီၢ်အတီၤအဃိ သုးမီၤစိရိၤတကပၤန့ၣ် တၢ်တယာ်ဝဲဒၣ်လၢအတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်လၢတၢ်ဂ့ၢ်အကဲထီၣ်သးလၢမ့ၢ်ဝဲဒၣ် သုးမီၤစိရိၤတၢ်လီၢ်လၢမ့ၢ်ဝဲဒၣ် စ့ၣ်တီစဲၣ်ကူၣ် စဲၣ်ယိၤဖဲဖဲန့ၣ်န့ၣ် သုးမီၤစိရိၤအ Telegram အီၤဒုန့ၣ် ပာ်ဖျါဝဲဒၣ်လၢ ပှၤလဲၤမၤဝဲသ့ၣ်တသံနီတဂၤဘၣ် ဒီးပှၤလဲၤခးဝဲသ့ၣ် ဘၣ်ဆၣ်သနာ်က့န့ၣ် တၢ်သ့ၣ်ညါဝဲလၢ အပှၤန့ၣ်သံခံဂၤဘၣ်ဒိဝဲဒၣ်တဂၤလီၤတံၢ်. သနာ်က့မ့မ့ၢ်လၢသုးမီၤစိရိၤအတၢ်လီၢ်လၢ အဝဲဒၣ် အ့ကဘံၣ်တကပၤလၢတၢ်လဲၤတၢၤလီၤမ့ၣ်ပိၢ်လၢဘျီဝဲအံၤန့ၣ် ခီဖျိလၢတၢ်ဒုးအဖၢမုၢ်ဒံးအဆၢကတီၢ်တၢ်ကဲထီၣ်သးလၢ အနၣ်ရံၣ်တတုၤဒံးဘၣ်အဖီခိၣ်အဃိ တဲဝဲတၢ်ဃိထံတၢ်ပာ်ဂၢၢ်ပာ်ကျၢၤဝဲဒၣ် တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးတသ့ဝဲဒံးဘၣ်န့ၣ်လီၤ. အဝဲတၢ်ဂ့ၢ်ကဲထီၣ်သးလၢသုးက့တၢ ဒီးပကလဲၤကဒီးတၢ်ကစီၣ်ခံဂၤတခါ, တၢ်ကစီၣ်ခံဂၤတခါဒ်န့ၣ် ပသ့ၣ်ညါဘၣ်ဝဲဒၣ်လၢတလၢၤကီၢ်စဲၣ် ယ့ကီၢ်ဆၣ်လၢအမ့ၢ်ဝဲဒၣ်န့ၣ်ကယံၤသဝီဖဲဖဲန့ၣ်မ့ၢ်နီၤ, ပှၤတနီၤတဲဝဲဒၣ်န့ၣ်ကယံၤသဝီန့ၣ် အိၣ်ထဲတလၢၤလီၤ. သနာ်က့န့ၣ်တဲတသ့ဘၣ်မ့ၢ်နီၤ, တၢ်လၢသဝီသ့ၣ်တဖၣ်န့ၣ် အါတက့ၢ်လၢပှၤအိၣ်ချ့ကျီသးသ့ တဲတၢ်ဒိတၢ်ကီၢ်အမဲရကၤမး ပှၤကညီဝဲဒၣ်ဒီးမ့ၢ်ဧါ, အဃိတၢ်န့ၣ်တဲတသ့ဘၣ်မ့ၢ်နီၤ. အဃိန့ၣ် တလၢၤကီၢ်စဲၣ် ယ့ကီၢ်ဆၣ် န့ၣ်ကယံၤသဝီနီၤ, ပှၤလၢအဘၣ်တၢ်ပာ်ထီၣ်ဝဲတၢ်ကမၣ်လၢအလိၤ လၢအဝဲသ့ၣ်ဘၣ်ထွဲဘၣ်ဃးဝဲဒီး PDF ပှၤကမျၢၢ်သးစၢ် 15 ဂၤန့ၣ် သုးမီၤစိရိၤက့ၤဖီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. စးထီၣ်ဝဲဒၣ်လၢ န့ၣ်ကယံၤ သုးမီၤစိရိၤပၢၤကီၢ်ဂ့းစခါ ဘၣ်တၢ်လဲၤခးအီၤဝံၤအလီၢ်ခံ သုးမီၤစိရိၤလၢအအိၣ်ဟဲဆီလီၤအသးဖဲ န့ၣ်ကယံၤသဝီပူၤ သီခါဖၠၣ်ကရၢၢ်ပူၤတဖၣ်န့ၣ် လူၤဖီၣ်ဝဲဒၣ်ကမျၢၢ်ထီဘိတဘိယူၢ်ဃီလီၤ တဲဝဲသဝီပူၤန့ၣ် ပှၤလၢအဘၣ်တၢ်ဖီၣ်တဖၣ်အသးနံၣ်အိၣ်ဝဲဒၣ် 20 တုၤ 30 နံၣ် ကအိၣ်ဝဲဒၣ် 12 ဂၤ လၢအကျါပၣ်ဃုာ်ဝဲဒၣ်ဒီးပိာ်မုၣ်သးစၢ်တဖၣ်စ့ၢ်ကီးန့ၣ်လီၤ. အပိာ်ခွါပိာ်မုၣ်သ့ၣ်တဖၣ်လၢအကျါန့ၣ် ပၣ်ဃုာ်စ့ၢ်ကီးဒီးပိာ်မုၣ်သးစၢ်တဖၣ်န့ၣ်လီၤ. ဒီးခဲလၢာ်ခဲဆ့ တၢ်တယာ်ဝဲလၢနီၣ်ဂံၢ်ကအိၣ်ဝဲဒၣ်ခဲလၢာ်ခဲဆ့ထီၣ်ဘး 15 ဂၤဃၣ်ဃၣ်န့ၣ်လီၤ. ပှၤတဖၣ်အံၤမ့ၢ်ဝဲဒၣ်ပှၤသဝီဖိလၢ မ့ၢ်သူၣ်ဘီၣ်သးစၢ်တဖၣ်လၢအိၣ်လၢသဝီပူၤ ဖံးအီၣ်မၤအီၣ်တၢ်လၢနီၢ်ကစၢ်ဟံၣ်ကရၢၢ်ပူၤ ဘုၣ်အီၣ်ဘုၣ်အီ ထိၣ်ဖိဆီဖိ ဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ဖီၣ်ဝဲဒၣ်ပှၤသ့ၣ်တဖၣ်ဒီးပာ်ထီၣ်ဝဲတၢ်ကမၣ်လၢအလိၤလၢအတၢ်ဘၣ်ထွဲဘၣ်ဃးဒီး အဝဲဒၣ် PDF န့ၣ်လီၤ. ပှၤလၢအဘၣ်တၢ်ဖီၣ်တဖၣ်န့ၣ် ဘၣ်တၢ်ဒုးဃာ်အဝဲသ့ၣ်လၢ ဖဲသဝီဖၠၣ်ကရၢၢ်ပူၤအိၣ်ဝဲတနီၤ, ဒီးတနီၤန့ၣ် ဘၣ်တၢ်ဆှၢဝဲသ့ၣ်ဆူ သ့စယၣ် သ့ဖၠူစယၣ် အဝဲပၢၤကီၢ်စခါတၢ်လီၢ်အိၣ်ဝဲတနီၤန့ၣ်လီၤ. သုးမီၤစိရိၤတၢ်လီၢ် ပှၤလၢအဘၣ်တၢ်ဖီၣ်တဖၣ်န့ၣ် အဟံၣ်ဖိဃီဖိ အမိၢ်အပၢ် လၢလဲၤဆှၢန့ၢ်အဝဲသ့ၣ်မ့ၤဒီးကသူသ့ၣ်တဖၣ်န့ၣ် သုးမီၤစိရိၤ ဟ့ၣ်ဝဲတၢ်ခွဲးတၢ်ယာ် ဘၣ်ဆၣ်သနာ်က့ လၢတၢ်ကထံၣ်လိာ်သးဒီးဟံၣ်ဖိဃီဖိအဂီၢ်လၢ medical မဲာ်န့ၣ် တၢ်တဟ့ၣ်ဝဲတၢ်ခွဲးတၢ်ယာ်ဘၣ်နီၤ. အခီပညီန့ၣ်ဒီး လဲၤကၠီၤန့ၢ်မ့ၤဒီး ပှၤအိၣ်ဖဲက့ၤ လၢပှၤအိၣ်ခိးအဖၣ်န့ၣ် ကဟံးန့ၢ်ဝဲမ့ၤ, ကဟံးန့ၢ်ဝဲဒၣ်မ့ၤဒီး အဝဲကမၢဝဲဒၣ်ပှၤလဲၤ ကၠီၤန့ၢ်ပှၤဖိအလံၤဒ်လီၤ. မ့မ့ၢ်လၢပှၤကလဲၤလီၤလၢ လဲၤထံၣ်လိာ်သးဒီးပှၤဖိအလံၤတဲဘၣ်ယဲန့ၣ်မ့ၢ်နီၤ. မ့ၢ်ပှၤလဲၤဆှၢတုၤတုၤအီၣ်ပှၤမ့ၤသ့ၣ်ဝံၤလီၤ. တၢ်လၢပယီၤမ့ၢ်ဝဲစီၤကံတဂ့ၤဘၣ်နီၤ အီၣ်ပှၤမ့ၤပှၤကသူသ့ၣ်ဝံၤလီၤမ့ၢ်နီၤ. န့ၣ်လီၤ. အဝဲ ခီဖျိသုးမီၤစိရိၤတဖၣ် အဝဲဟဲဆီလီၤသးဖဲန့ၣ်ကယံၤသဝီပူၤနီၤ ဖၠၣ်ကရၢၢ်ပူၤဒီးဟးဟံးတၢ်ခွဲးတၢ်ယာ် မၤတၢထီၣ်တၢလီၤတၢ်မ့ၢ်ဂ့ၤ ဟးတီၣ်ကမျၢၢ် ဟးခးနၢ်စူၤကျိအဃိ ကမျၢၢ်တနီၤအိၣ်က့ၤလၢသဝီပူၤတဘူၣ်ဘၣ် ဃ့ၢ်လၢတၢ်လီၢ်ဂၤ ဒီးတနီၤန့ၣ် ပယီၤဒၣ်တၢ်လီၢ် ဒီးတနီၤန့ၣ် အဝဲထုးဖးသးဒီးသဝီတကဲဘၣ်ဒီးအိၣ်ဖဲန့ၣ်ဒီး ပှၤမၤနးအီၤဝဲယဲ ဒီးတနီၤန့ၣ် တဲဝဲဒၣ်က့ၤအိၣ်က့ၤဝဲဒၣ်လၢယ့ဝ့ၢ်ပူၤတနီၤ ဒီးတနီၤန့ၣ် လဲၤအိၣ်က့ၤဝဲဒၣ်မီၣ်လမၠဲၣ်ဝ့ၢ်ပူၤအိၣ်န့ၣ်နီၤလီၤ. ပှၤလၢလဲၤအိၣ်လၢယ့ဒီးမီၣ်လမၠဲၣ်သ့ၣ်တဖၣ်ဒီး ယဆိကမိၣ်ကမ့ၢ်ဝဲ အါတက့ၢ်တလၢာ်မ့ၢ်နီၤ. သနာ်က့ဖဲန့ၣ် ပှၤကညီအိၣ်ဒီဒူၣ်မ့ၢ်နီၤ ပှၤကညီသ့ၣ်တဖၣ်အိၣ်စ့ၢ်ကီးလီၤ. တဲတသ့ဘၣ်မ့ၢ်နီၤ တၢ်လၢတၢ်လီၢ်တၢ်ကျဲပှၤအိၣ်ကျဲကျီသ့လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ်တဟါညါအံၤဒီး တၢ်ကစီၣ်ဒီးကမ့ၢ်ဝဲဒၣ်ထဲထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဒီးလီၤတိၢ်လီၤဆီတအိၣ်ဘၣ်. တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ် လၢအဂၤမ့ၢ်လီၤတံၢ်လီၤဆဲးအသးမ့ၢ်အိၣ်တခါခါဒီးန့ၣ် ကစဲးပာ်ဖျါန့ၢ်ဝဲဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီးတဟါညါအံၤစ့ၢ်ကီး ပှၤလၢအအိၣ်လၢကီၢ်အမဲရကၤသ့ၣ်တဖၣ်ဒီး ကသးဖှံသကိးဃုာ်ဝဲဒၣ်အမဲရကၤတၢ်သဘျ့မ့ၢ်နီၤ. လီၤဆီဒၣ်တၢ် ပှၤလၢကဲထီၣ် American citizenship တဖၣ်ဒီး မ့ၢ်ဝဲဒၣ်စ့ၢ်ကီး ဒ်အထံအကီၢ်တၢ်အသဘျ့အိၣ်ဝဲဒၣ်အသိးစ့ၢ်ကီးလီၤ. ယဲဒုး ယ citizen တအိၣ်ဒံးဘၣ်နီၤ, ယတမၤဒံးနီၤ, ဘၢဘၢလီၤ, တၢ်ဂ့ၢ်ကီတအိၣ်ဘၣ်. အဝဲ တၢ်မၤကလီၤဝဲတဘၣ်ဒိဘၣ်ယဲအံၤ, မၤဘၢဘၢနီၤ, ပဒိၣ်မ့ၢ်ဟ့ၣ်တဟ့ၣ် မ့ၢ်တဟ့ၣ်ဘၣ်တဝံၤ မ့ၢ်ဧါ. တၢ်ဂ့ၢ်ကီတအိၣ်ဘၣ် သနာ်က့ဒီး ပှၤဟးဂၤလၢတၢ်ဆိကမိၣ်အါမံၤမ့ၢ်နီၤ တဲလိာ်ကွဲလီၤ. OK ဒ်လဲၣ်ဒ်လဲၣ်ဒီး ဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ ဂီၤဒံးဟါနၤလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်လၢကလဲၤတၢ်ဒီးသုကဖံးကမၤသုန့ၣ် ဆၢဂ့ၤဘၣ်သုထီဘိန့ၣ်လီၤ. ကမၤလၢပှဲၤန့ၢ်သုတၢ်လၢသုတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. အဃိတးဒီးတၢ်ဂ့ၢ်တၢ်ကျိၤလၢဒီပုၢ်ဒီဝဲၢ်တနီၤသံကွၢ်ယၤဒ်အိၣ်တဘျုးခါညါမ့ၢ်နီၤ သနာ်က့ယဲန့ၣ် ယတဲတၢ်လိၤလိၤလီၤ ဒီပုၢ်ဒီဝဲၢ် တၢ်ဂ့ၢ်တခါလၢယဃိထံဒီးမုၢ်နံၤမုၢ်သီနီၤ မုၢ်နံၤမုၢ်သီတၢ်လီၢ်တၢ်ကျဲသဝီကရူၢ်တၢ်သ့ၣ်တဖၣ်န့ၣ် အဝဲမ့ၢ်အိၣ်ဖျါသးအီၤဒ်န့ၣ် မၤသး ပသံကွၢ်ညီသ့လီၤတံၢ်တလီၤတံၢ်မ့ၢ် မ့ၢ်တလီၤတံၢ်အီၤဒ်န့ၣ် ယတပာ်အဲၣ်ဒိးပာ်ဖျါစ့ၢ်ကီးဘၣ်မ့ၢ်နီၤ. သနာ်က့တၢ်ကစီၣ်လၢအမ့ၢ်လီၤတံၢ်လီၤဆဲးလၢတၢ်ကဲထီၣ်သးန့ၣ်နီၤ အစဲးခံသနာ်က့န့ၣ် မ့ၢ်တၢ်လၢအမ့ၢ်အတီန့ၣ်တဘၣ်နီတမံၤမ့ၢ်နီၤ. OK ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ့ၢ်တၢ်လၢ အဝဲတဲပၠးဒီပုၢ်ဒီဝဲၢ်လီၤ. မ့ၢ်တၢ်ကစီၣ်ဒီးယလဲၤဒုးတၢ်ကစီၣ်လီၤ တအိၣ်ဃၢဖှံဒၣ်ဘၣ်ယၤန့ၣ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.